ဂီၤလၢအဂ့ၤ ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဂီၤညါအံၤ ယဟံးန့ၢ်တၢ်ကစီၣ်လၢ Thairath Online အတၢ်ကစီၣ်တခါ, ဒီးတၢ်ကစီၣ်တခါအံၤ တၢ်ကဲထီၣ်အသးလၢမၤလံအကီၢ်, ကီၢ်လၢ Africa အပူၤတဘ့ၣ်, မ့ၢ်သုကစ့ၣ်ဝံၤစါ တစ့ၣ်ဝံၤစါဒ်တဲတဘၣ်ဘၣ်, ဘၣ်ဆၣ်နာ်က့ဒီး ဒ်အမ့ၢ်တၢ်ကစီၣ်အသိးဒီး ယဆိကမိၣ်သးလၢယကတဲဂ့ၤကွၢ်တံၤဖိသကိးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဘျီန့ၣ်ဒီး တၢ်ကစီၣ်လၢမၤသး မ့ၢ်တပှၤမ့ၢ်တစ့ၣ်ဝံၤစါဘၣ်ဒၣ်ဘၣ် ပှၤကွၢ်ဝဲဒၣ်တအါကံဘၣ်နၤ, ဘၣ်ဆၣ်နာ်က့တဘၣ်တၢ်နီတမံၤဘၣ် ပနၢ်ပၢၢ်သ့လီၤ. ပှၤအါဒံအါဂၤဒီးအတၢ်သးစဲ, ယဆိကမိၣ်သးအါဒၣ်တၢ်တက့ၢ်ဒီး ကမ့ၢ်လၢထံလီၢ်ကီၢ်ပူၤတၢ်ကစီၣ်, မ့တမ့ၢ်ဘၣ်ဃီတၢ်ကစီၣ်လၢပှၤအဲၣ်ဒိးကနၣ်ဝဲဒၣ်သ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်တခါအံၤန့ၣ် အဝဲ Thairath Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ รัฐมนตรีกลาโหมมาลีเสียชีวิต หลังคนร้ายโจมตีค่ายทหารทั่วประเทศ တဲဝဲဒၣ်လၢမၤလံအတၢ်ဒီသဒၢဝဲၤကျိၤခိၣ် သံဝဲဒၣ်ဖဲပှၤအၢဖိသ့ၣ်တဖၣ် နုာ်လီၤဟူးဂဲၤခးဝဲဒၣ်သုးကလၢၤတကုၤမၤလံအကီၢ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 4 2026 ဖဲတကွၢ်မုၢ်တနၣ်ရံၣ်အမံးနံး 10 န့ၣ်လီၤ. ပှၤတၢ်ဂ့ၢ်တၢ်ကျိၤတခါအံၤ တမ့ၢ်တၢ်ဂ့ၢ်ဖိသၣ်ဘၣ်ပှၤတဂၤဧၢ, အပတီၢ်တုၤလၢတၢ်ဒီသဒၢဝဲၤကျိၤဘၣ်သံကွံာ်ဝဲဒၣ် လၢပှၤအၢဖိအတၢ်ကူၣ်ထီၣ်တဘျီညါအံၤ, တၢ်ဝဲန့ၣ် ယဆိကမိၣ်သး နတၢ်စိတၢ်ကမီၤ မ့ၢ်တဒိၣ်ဘၣ် နမၤတသ့ဘၣ် တၢ်တခါအံၤနီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ပှၤလၢအပာ်ဖျါထီၣ် တၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဝဲဒၣ် Al Jazeera အတၢ်ကစီၣ် ပာ်ဖျါထီၣ်ဝဲဒၣ်ဖဲ 26 သီ 4 2026 အဝဲပာ်ဖျါထီၣ်ဝဲဒၣ် ကကးအံၤ တဲဝဲဒၣ်လၢ อ้างการเปิดเผยของแหล่งข่าวหลายรายว่า พลเอกซาดิโอ กามารา รัฐมนตรีว่าการกระทรวงกลาโหมของมาลี เสียชีวิตระหว่างเหตุโจมตีสอดประสานกันหลายจุด ซึ่งพุ่งเป้าไปยังค่ายทหารทั่วประเทศ တၢ်ကစီၣ်တဘျုးခါ ပာ်ဖျါထီၣ်ဝဲဒၣ်လၢ သုးခိၣ်စါဒံအိ ကၤမၤရၤ အဝဲမ့ၢ်ဝဲဒၣ် မၤလံတၢ်ဒီသဒၢဝဲၤကျိၤခိၣ် သံဝဲဒၣ်ဖဲပှၤအၢဖိသ့ၣ်တဖၣ် နုာ်လီၤဟူးဂဲၤ လၢတၢ်လီၢ်တဘျုးတီၤ လီၤဆီဒၣ်တၢ်လၢသုးကလၢၤပူၤန့ၣ်လီၤ. สอดประสาน န့ၣ် အခီပညီတၢ် မ့ၢ်တၢ်မၤသကိးတၢ် ပှၤအၢဖိန့ၣ်အီၤ အသူဝဲမၤသကိးတၢ် ဒီးဟူးဂဲၤဝဲဒၣ်လၢတၢ်လီၢ်အါတီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် จากข่าวการเสียชีวิตของนายพลกามาราเกิดขึ้นเพียงวันเดียว หลังจากกลุ่มติดอาวุธจามาอัตนุสรัตอัลอิสลามวัลมุสลิมีน ที่เป็นพันธมิตรของอัลกอิดากับกบฏตูอาเร็ก บุกโจมตีพร้อมกันหลายพื้นที่ รวมถึงที่บ้านพักของนายกามารา ในเมืองฐานทัพกาติด้วย တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ် သုးခိၣ်ကၤမၤရၤ လၢအမ့ၢ်တၢ်ဒီသဒၢဝဲၤကျိၤ အတၢ်သံတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးတသီလီၤ. ဖဲပှၤစိာ်တၢ်စုကဝဲၤန့ၣ် ခံဖုနၤဧၢ, ကိးဝဲဒၣ်မံၤလၢ จามาอัตนุสรัตอัลอิสลามวัลมุสลิมีน ကိးတၢ်ကတိၤအဖုၣ်န့ၣ်လၢ JNIM, JNIM တဖု, တဲဝဲဒၣ်တၢ်တဖုအံၤန့ၣ် အဝဲ အဒီသိၣ်လီၤအသးဒီး อัลกาอิดา မ့မ့ၢ်လၢ อัลกาอิดา ဒ်နတလိၣ်တဲလၢၤဘၣ်, နတယာ်ဘၣ်လီၤ. ပှၤအၢပှၤသီလဲၤလဲၤလီၤတူၢ်လိာ်သး, ဝံၤဘျီအဂၤတဖုန့ၣ် မူကီၢ်တဖုန့ၣ် JNIM အအံၤတဖုအံၤန့ၣ် ဆူမဲာ်ညါတဖုန့ၣ် တူအရ့ အသုဝဲခံဖုအံၤန့ၣ် နုာ်လီၤဟူးဂဲၤဝဲဒၣ် လၢတၢ်လီၢ်တဘျုးတီၤ ဒီးပၣ်ဃုာ်စ့ၢ်ကီးဝဲဒၣ်ဒီးသုးခိၣ်ကၤမၤရၤ အဒၢးစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ Al Jazeera ပှၤမၤတၢ်ကစီၣ် အမံၤလၢ Nicholas Hawk အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်သုးခိၣ်ကၤမၤရၤ မ့ၢ်ပှၤလၢအရ့ဒိၣ်တဂၤလၢမၤလံအပဒိၣ်တၢ်ပၢတၢ်ပြးခါခါအံၤ, ဒီးအဝဲမ့ၢ်ဝဲဒၣ်စ့ၢ်ကီးသုးခိၣ်ဖးဒိၣ်တဂၤ လၢဟဲထီၣ်ကဲဝဲဒၣ်ပှၤပတီၢ်ထီလၢပဒိၣ်တၢ်တဖုညါအံၤ, ပဒိၣ်တဖုညါအံၤန့ၣ် အဝဲဟဲကဲထီၣ်ပဒိၣ်န့ၣ်ဒီး ကဲထီၣ်သးလၢအသုဝဲသ့ၣ်တဖၣ် ဟံးတၢ်စိ ဟံးဆူၣ်တၢ်စိတၢ်ကမီၤ ဒ်သိးဒီး မင်းအောင်လှိုင် ယဲလီၤ တဲဝဲဒၣ် လၢအပူၤကွံာ် 6 နံၣ်, 5 နံၣ် 6 နံၣ်လၢအပူၤကွံာ်လံ, ဒီးတဲဝဲဒၣ်သုးခိၣ်ကါမရၤအံၤန့ၣ် မ့ၢ်ဝဲဒၣ်ပှၤလၢအိၣ်ဒီးတၢ်စိတၢ်ကမီၤတဂၤ လၢသုးတကပၤ လၢအဝဲဟဲနုာ်လီၤဒီးပၢဝဲဒၣ် ခီပညီပၣ်ဃုာ်ပၣ်ဂီၢ်လၢတၢ်ပၢထံပၢကီၢ်တဘျီညါအံၤ, ဒီးဘၣ်တၢ်တယာ်ဝဲဒၣ်လၢသုးခိၣ်ကါမရၤတဂၤအံၤန့ၣ် ခါဆူညါ အဝဲအပတီၢ်တုၤလၢကကဲထီၣ်ဘၣ်ကီၢ်ခိၣ်သ့န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် Nicholas Haque လၢအကဲဝဲပှၤ Al Jazeera ပှၤမၤတၢ်ကစီၣ်တဂၤအံၤန့ၣ် အဝဲတဲကဒီးဝဲဒၣ်ကကအံၤ คนร้ายใช้ระเบิดคาร์บอมบ์โจมตีบ้านพักของนายพลกามารา ภายในเมืองกาติ တဲဝဲဒၣ်လၢပှၤအၢခံဖုန့ၣ် သူဝဲဒၣ် car bomb လဲၤမၤပိထီၣ်ဝဲဒၣ်ဖဲသုးခိၣ်ကါမရၤအဒၢးမဲာ်ညါ မ့တမ့ၢ်ဘၣ်ခီမ့ၢ် နီၣ်လဲၤဘျၢၣ်ဝဲဒၣ်ကွၢ် လၢဝ့ၢ်ကါတံၣ်တဲဝဲဒၣ် ဒီးဝ့ၢ်တဖျၢၣ်အံၤန့ၣ် ซึ่งเป็นเมืองฐานทัพที่มีการป้องกันอย่างแน่นหนา မ့ၢ်ဝ့ၢ်တဖျၢၣ်လၢအအိၣ်လၢသုးကလၢၤအတၢ်ပၢပူၤနီၣ်ဆိ တၢ်ဘံၣ်တၢ်ဘၢဃံးဃီဒီကလးလီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် လဲၤနုာ်လီၤန့ၣ် ตั้งอยู่ห่างจากกรุงบามาโกไปทางตะวันตกเฉียงเหนือประมาณ 15 กิโล และยังเป็นที่พำนักของประธานาธิบดีเฉพาะกาล อิซิมิ โกอิตาด้วย တဲဝဲဒၣ်ဝ့ၢ်တဖျၢၣ်န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢ ကီၢ်ခိၣ်ခါခါအံၤတဂၤ အမံၤလၢ အစံမံ ကိအံတၢ အတၢ်လီၢ်တၢ်ကျဲစ့ၢ်ကီးန့ၣ်လီၤ. အဲၣ်ဒိးစံးဝဲဒၣ်လၢဝ့ၢ်ကါတံၣ်တဖျၢၣ်အံၤ မ့ၢ်ဝ့ၢ်တဖျၢၣ်လၢပှၤခိၣ်ပှၤနၢ်အိၣ်ဝဲဒၣ်အါ, ဒီးမ့ၢ်ဝ့ၢ်တဖျၢၣ်လၢတၢ်ဒီသဒၢသ့ၣ်တဖၣ်ဃံးဒိၣ်မး, ဝံၤဘျီန့ၣ် တဲဝဲဒၣ် กาติถือเป็นหนึ่งในสถานที่ที่ปลอดภัยที่สุดในประเทศ แต่กลุ่มนักรบ JNIM พร้อมด้วยนักรบตัวเร็กจากแนวร่วมปลดปล่อยอาซาวัด FLA กลับสามารถเปิดฉากโจมตีได้ တဲဝဲဒၣ်ဝ့ၢ်ကါတံၣ်လၢ ပှၤခိၣ်ပှၤနၢ်အိၣ်ဝဲဒၣ်တဖျၢၣ်အံၤန့ၣ် မ့ၢ်ဝ့ၢ်တဖျၢၣ်လၢအ safety ကတၢၢ် တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်, ဘၣ်ဆၣ်သနာ်က့ ပှၤအၢဖိခံဖု လၢအမ့ၢ်ဝဲဒၣ် JNIM ဒီး Tuareg န့ၣ် အသုဝဲသ့ၣ်တဖၣ်နုာ်လီၤဟူးဂဲၤဝဲဒၣ်န့ၣ် ဝံၤဘျီန့ၣ်ဒီး Nicholas Haque ပှၤမၤတၢ်ကစီၣ်န့ၣ် စံးကဒီးဝဲဒၣ်ကကအံၤ, တဲဝဲဒၣ် ประธานาธิบดีโกอิตาปลอดภัยดี โดยถูกเคลื่อนย้ายไปยังที่ปลอดภัย และยังคงทำหน้าที่บัญชาการกองทัพต่อ တၢ်ကစီၣ်န့ၣ်ကွဲးဝဲဒၣ် ကီၢ်ခိၣ် ကိအံတၢန့ၣ်ဒုး တဘၣ်တၢ်နီတမံၤဘၣ်, ဘၣ်တၢ်သုးကွံာ်အလီၢ်အကျဲ လၢအပူၤဖျဲးဒီးတၢ်ဘၣ်ယိၣ် ဒီးခါခါအံၤ အဝဲမၤကီၢ်ခိၣ်ဒီးသုးခိၣ်အမူအဒါတကတီၢ်ဃီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ นอกจากบ้านของนายพลกามารา กลุ่มติดอาวุธยังโจมตีสถานที่ต่างๆ อีกหลายแห่งทั่วประเทศมาลี รวมถึงกรุงมาบาโก ตลอดจนเมืองกาโอ และคีดาลทางตอนเหนือของเมืองเชวารีในภาคกลาง บางแห่งยังคงมีการต่อสู้เกิดขึ้น แม้เวลาจะผ่านไปนานกว่า 24 ชั่วโมงแล้ว တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤအၢပှၤသီခံဖုလဲၤနုာ်လီၤဟူးဂဲၤ ဒီးမၤပိၢ်ထီၣ်မ့ၣ်ပိၢ်လၢသုးခိၣ်ကါမရၤ တၢ်ဒီသဒၢဝဲၤကျိၤခိၣ်အဒၢးဝံၤဘျီန့ၣ်ဒီး အသုဝဲဟူးဂဲၤဒံးလၢတၢ်လီၢ်တဘျုးတီၤ တကုမၤလံၤအကီၢ်လီၤ. တၢ်လီၢ်လၢအဝ့ၢ်ဒိၣ်ဝ့ၢ်ဒိၣ်န့ၣ် ဒ်သိးဒီး ဘါမါကိ ဝံၤဘျီန့ၣ်ဒီးဝ့ၢ်ကါအိ ဝံၤဘျီန့ၣ်ဝ့ၢ်ခံဒၣ် လၢအအိၣ်ဝဲဒၣ် လၢကလံၤထံးတကပၤ အကလံၤကၠီၣ်ဝံသးစူၤ ဝံၤဘျီန့ၣ်ဒီးဝ့ၢ်စါဝါရံ လၢအအိၣ်လၢ ကီၢ်ခၢၣ်သး အဃိသတးဒီးန့ၣ်ဒီး တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် တၢ်ဒုးလိာ်သးတၢ်ခးလိာ်သးကဲထီၣ် အနီၢ်ကီၢ်န့ၣ်ဒုး ပှၤသ့ၣ်တဖၣ်န့ၣ် ဟူးဂဲၤအါန့ၢ် 24 နၣ်ရံၣ်လံ ဘၣ်ဆၣ်သနာ်က့ တၢ်ခးလိာ်သးတဝံၤဒံးဘၣ် တဲဝဲ. ဝံၤဘျီန့ၣ်ဒီး ပှၤပဲာ်ထံနီၤဖးတၢ်တဂၤ အမံၤလၢ ဘူလါမါ ဘူကါတံ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် มีความเป็นไปได้ที่จะเกิดการสู้รบเพื่อแย่งชิงการควบคุม พื้นที่ และจุดยุทธศาสตร์สำคัญต่างๆ มากยิ่งขึ้นในอีกไม่กี่วันข้างหน้า ဘူလမၤ ဘူကၤတံၢ် ပှၤပဲာ်ထံနီၤဖးတၢ်တဂၤ အဝဲတဲဝဲဒၣ်ကကါအံၤ ဘၣ်တဘၣ် တၢ်ဒုးကကဲထီၣ် ဟဲသးခီဖျိလၢတၢ်ဂုာ်န့ၢ်လိာ်သးတၢ်လီၢ်တၢ်ကျဲ လၢကကဲထီၣ်အသးလၢတၢ်ဆၢကတီၢ် တအါသီလၢၤဘၣ်ဆူမဲာ်ညါသ့န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ပှၤအၢခံဖုအံၤ တိရ့တဖု ဒီး JNIM ဝဲကီးန့ၣ် မ့ၢ်ဧါ န့ၣ် တၢ်ခံဖုအံၤန့ၣ်ဒုး အတၢ်တိာ်ပာ်န့ၣ် တမ့ၢ်ထဲလၢ ကလူၤမၤသံပှၤခိၣ်ပှၤနၢ်ဘၣ်. အတၢ်တိာ်ပာ်န့ၣ်လၢကသူၣ်ထီၣ်သံသူၣ်ထီၣ်ကီးလီၤ. မ့မ့ၢ်ကန့ၣ်န့ၣ် ကဂုာ်န့ၢ်တၢ်လီၢ်တဘျုးတီၤ တဲဝဲဒၣ် ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်လၢ တၢ်ဒုးန့ၣ်ကဆူၣ်ထီၣ်ဆူမဲာ်ညါ အသီတအါလၢၤဘၣ်. ဝံၤဘျီန့ၣ် တဂၤဃီအံၤလီၤ. အဝဲဒၣ် ပှၤပဲာ်ထံနီၤဖးတၢ်တဂၤန့ၣ် ဒုးအိၣ်ထီၣ်ဝဲဒၣ် တၢ်ဆိကမိၣ်ကကအံၤ တဲဝဲ กลุ่มติดอาวุธสองกลุ่มที่เคยสู้กันเองมาก่อน กลับหันมาจับมือกันเพื่อโจมตีศัตรูร่วมกัน นั่นคือรัฐบาลมาลี တဲဝဲဒၣ်လၢညါန့ၣ် ပှၤအၢခံဖုအံၤန့ၣ် အတအီၣ်လီၤအကျိၤဘၣ်. ပှၤခံဖုအံၤန့ၣ် အခးလီၤသးဒီယုၢ်လၢညါန့ၣ် ဘၣ်ဆၣ်နာ်က့တၢ်လီၤဆီတဲဝဲ တၢ်တဝီညါအံၤ ပှၤခံဖုန့ၣ် အဖီၣ်လီၤသးစုနၤဧၢ, ဖီၣ်လီၤသးစုဘျီ အဝဲဟဲက့ၤဂဲၤကဒါက့ၤလၢမၤလံအပဒိၣ်ဒီး အဃိသတးဒီးန့ၣ် တၢ်ဒီသဒၢဝဲၤကျိၤလီၤဘျးဆိလၢပှၤမဲာ်ညါဃီ, ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် คนสองกลุ่มนี้ต่อสู้เพื่อเป้าหมายที่ต่างกัน တဲဝဲပှၤလၢအပဲာ်ထံနီၤဖးတၢ်တဂၤ ဘူကၤတံၢ်န့ၣ် အဝဲတဲဝဲဒၣ်ကကအံၤ ပှၤခံဖုန့ၣ် အနီၢ်ကီၢ်န့ၣ် အ vision တဒ်သိးလိာ်သးဘၣ်. အသူဝဲဟူးဂဲၤန့ၣ် လၢအတၢ်ပညိၣ်တဂၤတမျိုးလီၤ. အဝဲန့ၣ် ဘူကၤတံၢ်ပာ်ဖျါထီၣ်ဝဲဒၣ်ဒီး Al Jazeera ပှၤမၤတၢ်ကစီၣ် ဘၣ်ဆၣ်နာ်က့ တဲဝဲဒၣ် แต่พวกเขาหันมาตกลงกันเมื่อปีที่แล้วว่าจะร่วมกันทำงานต่อไป တဲဝဲဒၣ်ပှၤခံဖုအံၤန့ၣ် အသူဝဲထံၣ်လိာ်သး ဝံၤဘျီန့ၣ် တဲဝဲဒၣ်လၢပကဖီၣ်လီၤစု ပကမၤသကိးတၢ် တဲဝဲဒၣ် และสิ่งที่เราได้เห็นในช่วงไม่กี่วันที่ผ่านมาคือการลงมือทำตามข้อตกลงดังกล่าวอย่างเป็นรูปธรรม တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်ခီဖျိလၢ ပှၤခံဖုအံၤန့ၣ် ထံၣ်လိာ်သး ဝံၤဘျီန့ၣ်ဒီး အိၣ်ဒီးတၢ်အၢၣ်လီၤလၢကမၤသကိးတၢ်န့ၣ် ပထံၣ်ဘၣ်လၢ အသူဝဲစးထီၣ်ဟူးဂဲၤဝဲဒၣ် ဒီးအတၢ်ဟူးဂဲၤတဘျီညါအံၤ အသူးအသၣ်ကဲထီၣ်ဝဲဒၣ်ဒ်သိးဒီး ပထံၣ်ဘၣ်ခဲခဲအံၤအသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. လၢ Africa ထံကီၢ်ဒီး တၢ်ဂုာ်န့ၢ်လိာ်သး တၢ်စိတၢ်ကမီၤကကအံၤဒုးကဲထီၣ်ထီဘိလီၤ. အဃိသတးဒီးန့ၣ်ဒီး ယနၢ်ပၢၢ်အဂ့ၢ်အကျိၤတအါလၢကဲဆိးဘၣ် လၢ Africa တကပၤ အဃိသတးဒီးန့ၣ်ဒီး ယတဲအါအါတသ့ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ထံကီၢ်တဘ့ၣ်လၢကြၢးပာ်သူၣ်ပာ်သးကဒီး လၢဘၣ်တဘၣ် တၢ်ပၢတၢ်ပြးအမဲာ်သၣ် ကဆီတလဲသ့သ့သ့ ကဆီတလဲသ့သ့သ့န့ၣ်လီၤ. ပှၤအၢပှၤသီ နုာ်လီၤပၢတၢ်ကကအံၤ မ့မ့ၢ်လၢ ဒ်သိးဒီး ပသ့ၣ်ညါန့ၣ်လၢ Afghanistan Taliban လၢညါန့ၣ်အိၣ်ဒီးပဒိၣ်ဘၣ် ဘၣ်ဆၣ်သနာ်က့ဒီး ခဲခါအံၤပှၤအၢပှၤသီနုာ်လီၤပၢတၢ်ဒိၣ်စိ အဃိသတးဒီးန့ၣ်ဒီး လၢမၤလံသနာ်က့တဲတဘၣ်ဘၣ်. အဝဲအံၤမ့ၢ်ဝဲဒၣ်ထံဂုၤကီၢ်ဂၤအတၢ်ကစီၣ်တခါ တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢမၤလံအကီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.